We have the strongest military anywhere in the world, as you know. You saw what we did with Venezuela. That worked out very quickly. And we're doing really equally as well with, again, people don't want to write about it, with Iran. Iran is very much intent. They want very much to make a deal. So far, they haven't gotten there. We're not satisfied with it, but we will be. We will be either that or we'll have to just finish the job. ကဲ, ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel ဘၣ်တဲကဒီးတၢ်ဂ့ၢ်တခါလီၤမးနီၤ, ပကတဲတစဲးဖိဘၣ်ခိးဖိသးလၢတၢ်ကစီၣ် update တစဲးဖိမးနီၤ. ဒီးခးကဒီးလံသမူသကိးသ့ၣ် အဝဲတနွံညါတီၢ်ပူၤခံဘျီတဘျီလၢခးလီၤအသး ခးကၠိလီၤအသးမးနီၤ, ပတဲလၢဒုးလီၤသးတမ့ၢ်တဝဲ အိၣ်လၢနၤခးတပျၢ်ယၤခးတပျၢ်လီၤဒီးဝံၤ, အိၣ်ဘှံးလီၤနၤခးတပျၢ်ယၤခးတပျၢ်လီၤဒီးဝံၤ ကန့ၣ်မ့ၢ်မးနီၤ. ဒီးတနွံညါတီၢ်ပူၤဒီးခးခံပျၢ် အဝဲပိာ်ထွဲတၢ်ခံလၢမုၢ်ဟါထီၣ်န့ၣ် ခးတပျၢ်ဒီးခဲခဲအံၤ မုၢ်လွံၢ်နံၤလၢအဝဲသ့ၣ်အိၣ်တၢ်ဆၢကတီၢ်န့ၣ် ခးဒီးတပျၢ်ဒီးဖဲန့ၣ် Iran က့ၤခးဒါက့ၤဝဲဒၣ် Ali Al-Salem Air Base လၢကဲဝဲဒၣ် Kuwait, Ali Al-Salem Kuwait Military Base အမဲရကၤသုးတၢ်လီၢ်မးနီၤ, ဖဲဖဲန့ၣ် Iran က့ၤခးခိၣ်ခံကဒါဝဲဒၣ်န့ၣ်လီၤ. ဒီးဖဲဖဲအံၤန့ၣ် သမူသကိးသ့ၣ် အဝဲ မ့ၢ်သးတဲမနုၤလဲၣ် ဖုထြၢးတဝဲဒၣ်လၢ ဘၣ်မနုၤလၢတၢ်ပှၤအါဂၤနီၤ အဲၣ်ဒိးဝဲဒၣ်လၢတၢ်ဒုးကဝံၤ ဝံၤတဲာ်ဝဲလီၤဒီးတၢ်ခဲလၢာ်ကဟဲက့ၤဘၣ်လီၤဘၣ်စး ကဲအံၤမ့ၢ်မးနီၤ. ဘၣ်မနုၤဃိလဲၣ် ပမ့ၢ်တဲလၢတၢ်ဒုးလၢ Russia ဒီး Ukraine န့ၣ် အနးနာ်က့န့ၣ် တမ့ၢ်လၢအဘၣ်ဒိဘၣ်ထံးဟီၣ်ခိၣ်လၢဒီတဖျၢၣ်ဘၣ်. ဘၣ်မနုၤလၢအဝဲတဘၣ် အတဘၣ်ဝဲဒၣ်ထံကျဲသ့ၣ်မတၤသ့ၣ်လၢပှၤဝံစိာ်တီဆှၢသ့ၣ်တဖၣ်အဂီၢ်ဘၣ်မးနီၤ. နာ်က့တုၤလၢအဝဲဒၣ် Iran တၢ်ဒုးအဂီၢ်ဒ်န့ၣ် ဘၣ်ဒိဘၣ်ထံးဝဲဒၣ်ဒီးထံကျဲသ့ၣ် ဝံစိာ်တီဆှၢဘျီဒီး ထံကီၢ်လၢဘၣ်ဆၢသၢအီၣ်ဝဲဒၣ် sea navigation, seaway သ့ၣ်တဖၣ်အီၤဒ်ဒီး ဘၣ်ဒိဘၣ်ထံးဃိမ့ၢ်ဧါ. အဃိန့ၣ် ပှၤအါဂၤန့ၣ် ဆၢမုၢ်လၢ်ဒီးထံဖိကီၢ်ဖိကမျၢၢ်နာ်က့န့ၣ် တကပၤလၢအမဲရကၤနာ်က့န့ၣ် မုၢ်လၢ်စ့ၢ်ကီးဝဲဒၣ်လၢကဝံၤမ့ၢ်ဧါ. အဃိဒီးပှၤသံကွၢ်ဒီး ကီၢ်ခိၣ် Donald Trump တဲဝဲဒၣ်လၢ ပအိၣ်ဝဲဒၣ်ဒီးသုးသံၣ်လၢဂံၢ်ဘါဂ့ၤဒိၣ်မးလီၤနီၤ. ခီပညီသုဘၣ်နာ်န့ၢ်ပှၤလီၤ. နကွၢ်ဘူးကတၢၢ် Venezuela န့ၣ် ပလဲၤမၤအိၣ်လၢနၣ်ရံၣ်လီၤနီၤ ဝံၤလံ. မ့ၢ်လၢပအိၣ်ဝဲဒၣ်ဒီးသုးဘျဲၣ်ဖဲ တၢ်စုကဝဲၤလၢဂ့ၤမ့ၢ်ဧါ. အဃိန့ၣ် အဝဲဒၣ်တမံၤဃီ Iran ခဲန့ၣ် ပတဲဝဲဒၣ်အိၣ်ခိးတယံာ်ဘၣ်န့ၣ် ဝဲဒၣ် က done ဝဲဒၣ် job လီၤမး စံးတၢ်တၢ်ဖံးတၢ်မၤန့ၣ် ကဝံၤဝဲဒၣ်လီၤ. သနာ်က့ခဲဒ်မ့ၢ်ဝဲဒၣ်တၢ်ကီတၢ်ခဲလၢ ပဒ်လိာ်သးပတဲသကိးဒၣ်လၢစီၤနီၢ်ခိၣ်န့ၣ်ဒ်တဝံၤဒံးဘၣ်. ဒီးဖုထြၢးတဝဲဒၣ်သးတသး အတ happy ဘၣ် စံးတၢ်န့ၣ် သးတသးခု သးတသးမံဝဲဒၣ်လၢ Iran အတၢ်တတူၢ်လိာ်ဝဲဒၣ်သးတၢ်ဃ့သ့ၣ်တဖၣ်နီတဘျီဘၣ်နီၤ. As long as မ့ၢ်တတူၢ်လိာ်ဝဲဒၣ်သးတၢ်ဃ့သ့ၣ်တဖၣ်ဒံးဘၣ်န့ၣ်နီၤ စီၤနီၢ်ခိၣ်န့ၣ်တဝံၤညီညီဘၣ်နီၤ. တခါ ဒီးမ့မ့ၢ်လၢ တၢ်ခးလိာ်သးဖဲမုၢ်လွံၢ်နံၤအနံၤ လၢအဝဲသ့ၣ်အိၣ်တၢ်ဆၢကတီၢ်န့ၣ်နီၤ တဲဝဲဒၣ်အမဲရကၤခးဝဲဒၣ် Iran အတၢ်လီၢ် ကဘီယူၤသန့ခံတီၤ ဒီးခီပညီမ့ၢ်တဲန့ၣ် အကဲဝဲဒၣ် အဝဲကီၢ်ရ့ၣ်နီၤ ကီၢ်ရ့ၣ် ကီၢ်ရ့ၣ်အကီၢ်စဲၣ်နီၤ လၢကိးဝဲဒၣ် Adel Abad မ့ၢ်နီၤ ဝ့ၢ် Adel Abad တၢ်လီၢ်ခံတီၤ လၢအမ့ၢ်ဝဲဒၣ်သုးတၢ်လီၢ် လၢအဝဲ CENTCOM မ့ၢ်နီၤ CENTCOM Central Command အသုး အမဲရကၤသုးန့ၣ် ခးဝဲဒၣ်လၢဘျီအဝဲအံၤန့ၣ်လီၤ. ဒီးတၢ်ပညိၣ်မ့ၢ်တၢ်မနုၤလဲၣ်နီၤ တၢ်ပညိၣ်န့ၣ်တဲဝဲဒၣ်ဒ်အံၤ ခီဖျိသးလၢ သုးသ့ၣ်တဖၣ်န့ၣ် အိၣ်ဒီးတၢ်ဟူးတၢ်ဂဲၤလၢကဆှၢဃီၤဝဲဒၣ် drone ဆူ အမဲရကၤသုးသ့ၣ်တဖၣ်အအိၣ် ဒီးတၢ်စ့ၢ်ကနၢၤမ့ၢ်နီၤ တၢ်ပနီၣ်အိၣ်ဝဲဒၣ်လၢ သုးလၢအိၣ်တၢ်လီၢ်သ့ၣ်တဖၣ်န့ၣ် ကတဲာ်ကတီၤဝဲဒၣ်အသးလၢ ကမၤတံာ်တာ်ဝဲဒၣ်ကဘီလၢထီၣ်ထီၣ်လီၤလီၤဝဲဒၣ်ဖဲ Hormuz ထံဒ့စံးအဃိသတးန့ၣ် ပဘၣ်ခးအီၤန့ၣ်လီၤ. ဒီးပမၤဝဲဒၣ်ဒ်န့ၣ်လၢပနီၢ်ကစၢ်တၢ်ဒီသဒၢလိာ်သးအဂီၢ်န့ၣ်လီၤ. တဘျီတခီၣ်ပကနၣ်တၢ်ကစီၣ်န့ၣ် သမူသကိးသ့ၣ် နမ့ၢ်ကနၣ်တကပၤန့ၣ် အဂ့ၤက့ၤ နကနၣ်လီၤထဲအမဲရကၤတကပၤ ကနၣ်အမဲရကၤပၤဒီး ကွၢ်လၢကတဲန့ၣ် နနာ်အီၤက့ၤန့ၣ်ဝံၤလီၤ. နခိၣ်နူာ်တစိးထဲန့ၣ်ညါဘၣ်. နမ့ၢ်ကနၣ်ဒီးလၢဝဲပၤ ဒ်သိးပတဲန့ၣ် အတၢ်န့ၣ်ဟဲတလိၤတဃီၤလိာ်သးဘၣ်. ဘၣ်မနုၤလဲၣ် တၢ်လၢအမဲရကၤတဲဝဲန့ၣ် Iran တဲဝဲတမ့ၢ်ဘၣ်. ဒီးတၢ်လၢအဝဲဒၣ် Iran တဲဝဲန့ၣ် အမဲရကၤတဲဝဲတမ့ၢ်ဘၣ်. ဒ်လဲၣ်ဂ့ၤမ့တမ့ၢ်သ့ၣ်ညါဘၣ် ပကကနၣ်စၢ်ဝဲလၢအဝဲခံကပၤန့ၣ် တဲဝဲဒၣ်က့ပာ်လၢပှၤမ့ၢ်နီၤ. ဒီးမ့မ့ၢ်လၢ Iran ဒီးခဲခဲဒီး နမၤအီၣ်ထီၣ်ဝဲဒၣ် တၢ်ပတုာ်တၢ်ခးအသီ 60 ဒီး ပကတဲဒၣ်လၢစီၤနီၢ်ခိၣ်ဒီး ပကဆဲးလီၤဝဲဒၣ် MOU, Memory of Understanding ဒီးနခးဒီးဝဲဘျီဘျီခံဘျီဘျီက့ နခးဒီးဝဲသီတဘျီ နခးဒီးဝဲသီတဘျီ ယကခးဆၢနၤမူနီၢ်စ့ၢ်ကီးန့ၣ်လီၤ. ဒီးတၢ်တဘျီညါန့ၣ် အဝဲက့ၤခးခိၣ်ခံဝဲဒၣ်လၢအဝဲ military base လၢ Kuwait သနာ်က့န့ၣ် ပဒိၣ်ပပှၢ်လၢ Kuwait သ့ၣ်တဖၣ်န့ၣ် တဲဝဲဒၣ် ဘၣ်မနုၤ sign သီၣ်မ့ၢ်နီၤ မ့ၣ်အူသီၣ်မ့ၣ်အူကိးဝဲဒၣ်လီၤဒ်န့ၣ် ဖဲန့ၣ် drone လၢအဟဲယူၤမျိာ်လၢဟဲယူၤဒီး အဝဲသ့ၣ် defense မ့ၢ်နီၤ အဝဲသ့ၣ် defense မျိာ်ခးပိၢ်ဖးတၢ်တရံးမၤတၢ်န့ၣ်လီၤ. ဒီး Kuwait တခီပၤတဲဝဲဒၣ်ကအံၤ မ့ၢ် drone ဟဲမျိာ်ဟဲ မ့ၢ်မတၤခးလဲၣ်ဒီး ဟဲဖဲလဲၣ်ပာ်လၢတသ့ၣ်ညါလီၤတံၢ်လီၤဆဲးဘၣ်. သ့ၣ်ညါလၢအဟဲတလီၤတံၢ်လံဒီး defense န့ၣ် ကဘၣ်ခးပိၢ်ဖးဝဲဒၣ်န့ၣ်လီၤ. ဒီးမ့ၢ် Iran တၢ် Iran တၢ်သ့ၣ်ညါဘၣ်ဆၣ်နာ်က့ Iran န့ၣ် တဲဝဲဒၣ်လၢအဝဲအံၤ ပခးဝဲဒၣ် ပခးကၣ်နၤ ပသလၢနခးနီၤနီၤ တခးဝဲဒၣ်လၢ အမဲရကၤအိၣ်တၢ်လၢလၢဘူးဘူး ဒ်သိးလၢညီနုၢ်ခးဝဲဒၣ်ဒ်သိးလၢ Qatar, UAE လၢ Saudi သ့ၣ် Bahrain ဘၣ်နီၤ အဝဲလဲၤခးဝဲဒၣ်တဝီညါလၢ Kuwait န့ၣ်လီၤ. အဃိလဲၣ် ဒ်သိးပတဲန့ၣ် နခးတထံၣ် ယခးတထံၣ်က့န့ၣ်လီၤ တအိၣ်ဘှံးကဒီး ဒီးတဲန့ၣ် တၢ်ဒုးဝံခဲအံၤ မၤနၢၤတၢ်ခဲအံၤ ဒီးတဝံဘၣ်ခဲအံၤ က့ၤစးထီၣ်ဒီးခဲအံၤ တဲခဲအံၤ ပသ့ၣ်ညါလၢၤဘၣ်လၢအဝဲအံၤ ပကတဲန့ၣ်လိာ်သးနီၤ ဒီးတၢ်မၤသးဖဲမဟါတနံၤန့ၣ်လီၤ. ဒီးဖဲဖဲန့ၣ် သမူသကိးသ့ၣ်နီၤ ပကတဲဘၣ်န့ၣ်လိာ်သးလၢ ကီၢ်ခိၣ် Donald Trump န့ၣ် Trump 2.0 နီၤ Trump ပၢတၢ်ခံစိၤတစိၤအံၤန့ၣ် ခံစိၤတစိၤမ့ၢ်ခံထၢတထၢနီၤ ခံဝီတဝီအံၤန့ၣ် ပတဲလိာ်သးနီၤ ပတဲသးတၢ်ဂ့ၢ်တၢ်ကျိၤနီၤ ကနၣ်နီၤ ကနၣ်မ့ၢ်တမုာ်ဘၣ်လိၣ်ကနၣ်ဘၣ် သုကနၣ်မ့ၢ်မုာ်ဘၣ်ဒီးကနၣ်န့ၢ်ဆူၣ်ဒီးဘၣ်သ့ၣ်သုကမၤန့ၢ်တၢ်ဂ့ၢ်တၢ်ကျိၤတခါခါသ့ၣ်ညါဘၣ်မ့ၢ်နီၤ ဒီးတဲဝဲဒၣ်ကဲအံၤနီၤ နမ့ၢ်က့ၤကွၢ်က့ၤလၢတၢ်ကစီၣ်ပာ်ဖျါဝဲဒၣ်မ့ၢ်ဂ့ၤ လၢကီၢ်ခိၣ် Donald Trump post လီၤဝဲဒၣ်လၢအ Truth Social မ့ၢ်ဂ့ၤ အဝဲန့ၣ်တၢ်ကစီၣ်န့ၣ် ဘၣ်သးလဲၤကွၢ်န့ၣ် ကွၢ်လၢအ Truth Social အဝဲဒၣ် platform န့ၣ် ကမၤတၢ်မနုၤလဲၣ် ကမၤဂ့ၤတမၤဂ့ၤနီၤ မ့မ့ၢ်ပၢၢ်ထီၣ်ဘၣ်သးဖိးတၢ်န့ၣ် လဲၤကွၢ်ဖဲန့ၣ် အိၣ်ဝဲဒၣ်ဖဲန့ၣ်ခဲလၢာ်ခဲဆ့လီၤ. ဖဲလၢအဝဲ ထီၣ်ပၢတၢ် ခံထၢတထၢအံၤန့ၣ် ကီၢ်လၢအခးတ့ၢ်လံဝဲဒၣ်န့ၣ် အိၣ်ဝဲဒၣ်နွံဘ့ၣ် တဲဝံၤဘျီဒီးခးန့ၣ် အိၣ်ဝဲဒၣ်နွံဘ့ၣ်, ဒီးတဲဒီးကခးတခးန့ၣ် တဲပျံၤတဲဖုးဆိပာ်စၢၤဝဲဒၣ် မၤပျံၤမၤဖုးဆိဝဲဒၣ်လၢ ကခးသ့သ့တခးသ့သ့ နာ်က့အိၣ်ဝဲဒၣ်လၢအစရီပူၤန့ၣ် ဃိးဘ့ၣ်နီၤ. ပကတဲဆိဝဲဒၣ်လၢတၢ်နွံဘ့ၣ်န့ၣ် လၢအခးတ့ၢ်ဝဲဒၣ်လၢအပူၤကွံာ်န့ၣ် ဘၣ်မနုၤအဃိလဲၣ် က့ၤကွၢ်ဒၣ်အံၤနီၣ်ဂံၢ်တၢ ခံ သၢ လွံၢ် ယဲၢ် ဃု နွံ, ပကတဲဆိဒၣ်တၢန့ၣ် Venezuela, Venezuela ပသ့ၣ်ညါလီၤနီၤ မ့ၢ်ဝဲကဲထီၣ်သးတယံာ်ဒံးစ့ၢ်ကီးဘၣ် အဝဲ ခီၣ်ထံးခါန့ၣ် မ့ၢ်တၢ်မူၤတၢ်ဘှီးတၢ်ဂ့ၢ်အမနုၤအမတၤနီၤ, ဒီးလၢမနုၤမတၤဒီးလၢလီၢ်ခံဒီး Delta Force လဲၤစိာ်န့ၢ်ဝဲဒၣ် Maduro Venezuela ကီၢ်ခိၣ်န့ၣ်ဒီး ဟဲက့ၤစိာ်ဝဲဒၣ် ACC တၢ်ဝံၤလၢနၣ်ရံၣ်တီၢ်ပူၤလီၤ. အဝဲန့ၣ်တခါ အဝဲအံၤလၢတၢ်ဆၢကတီၢ်ဖုၣ်ဖုၣ်ဖိလၢအမၤဝဲဒၣ်ချ့မး ဒီးမ့ၢ်တၢ်မၤနၢၤတခါလၢ ကီၢ်ခိၣ် Donald Trump အတၢ်ဖျဲးအဖီလာ်န့ၣ်လီၤ. တၢတခါ Venezuela ကီၢ်နီၤ ကီၢ်ခိၣ်လွဲလံ. အခါဒီးတဘၣ်ဃးဝဲဒၣ်လၢပှၤဖီၣ်တၢ်စုဒၣ်ဝဲ ပှၤပူလီၢ်တဘၣ်နီၤ ဘၣ်ဃးဝဲဒၣ်လၢခီပညီ ထံကီၢ်ခိၣ်နၢ်လိၤလိၤလီၤ. ကဲလၢအဝဲ Nigeria နီၤ Nigeria နာ်က့န့ၣ် လဲၤခးဝဲဒၣ်ဝံၤလံက့ ခးဘၣ်ဝဲဒၣ်ဝံၤလံ. ဒီး Syria နီၤ Syria နာ်က့န့ၣ်ဝံၤလံ ပှၤတရၢန့ၣ် ကဘၣ်ဃးဝဲဒၣ်လၢပှၤပူထီၣ်လီၤထီၣ်ပှၤဖီၣ်တၢ်စုတၢ်ဝဲၤသ့ၣ်တဖၣ်န့ၣ်မ့ၢ်နီၤ မ့မ့ၢ်လၢ Syria န့ၣ် သုမ့ၢ်သ့ၣ်နီၣ်က့န့ၣ် ဒီး Syria ဒီး Iraq န့ၣ်နီၤ ဘၣ်ဃးလၢ ISIS မ့ၢ်နီၤ IS အဖှဲးတရၢန့ၣ်န့ၣ် နာ်က့န့ၣ် Trump ထီၣ်ပၢတၢ် ခဲတဝီနာ်က့န့ၣ်နီၤ လဲၤခးလဲၤယါဝဲဒၣ်ချုးတဘျုးဝီလံစ့ၢ်ကီးန့ၣ်လီၤ. အခါန့ၣ် တဘၣ်ဃးဝဲဒၣ်လၢထံကီၢ်ကဒိၣ်ဘၣ်နီၤ ဘၣ်ဃးဝဲဒၣ်လၢ ပှၤဖီၣ်တၢ်စုတၢ်ဝဲၤအဂီၢ်မ့ၢ်နီၤ ဒီး Yemen, Yemen နာ်က့န့ၣ် ဘၣ်ဃးလၢပှၤဖီၣ်တၢ်စုတၢ်ဝဲၤစ့ၢ်ကီးလီၤ. ဒ်သိးပတဲန့ၣ် Yemen နာ်က့န့ၣ် အအိၣ်ဝဲဒၣ်ဒီးပဒိၣ်ခံဖု အဝဲတဖုန့ၣ်ဟီဒ်န့ၣ် ပကိးလၢ Hezbollah နီၤ အိၣ်ဒၣ်ခိၣ်အနၢ်ဒၣ်ဝဲ ပှၤဂဲၤထံရူၢ်ကီၢ်သဲးဒၣ်ဝဲဒီး အဝဲတဖုန့ၣ် ကဲဝဲဒၣ် Yemen ပဒိၣ် အမၤသးဒ်သိးလၢ Lebanon န့ၣ် အိၣ်ဝဲဒၣ် Hezbollah ဒီး အဝဲဒၣ် Lebanese ပဒိၣ်ကန့ၣ်မ့ၢ်နီၤ ကန့ၣ်တခါ Yemen နာ်က့န့ၣ် သုမ့ၢ်သ့ၣ်နီၣ်လၢကီၢ်ခိၣ် Donald Trump ထီၣ်ပၢတၢ်တၢ်န့ၣ် ခးဆိကတၢၢ်န့ၣ် Yemen လၢအကဲဝဲဒၣ် Hezbollah, Hezbollah ဝဲလဲၣ် Houthis နီၤ အခးဝဲဒၣ် Houthis နီၤ ခးခးတပျၢ်ဘျီဒ်န့ၣ် မၤသးကလီၤနီၤ ပှၤမၤတၢ်အၢၣ်လီၤ ceasefire လီၤတၢ်ဝံၤဒီးဝဲဒၣ်ဖဲန့ၣ်လီၤ. ဒီး Iraq ဒ်သိးပတဲန့ၣ် အဝဲဒၣ်ကလုာ်ဒူၣ် ကလုာ်ဒူၣ်ဝဲဒၣ် sorry ပှၤဖီၣ်တၢ်စုတၢ်ဝဲၤပူလီရၣ်ဖိအဖှဲးစ့ၢ်ကီး အမဲရကၤလဲၤယါဝဲ Iran ခဲခဲအံၤန့ၣ် Iran တၢ်ဒုးတၢ်ယၤ ဒ်သိးပတဲလိာ်သးကိးမုၢ်နံၤကိးမုၢ်နံၤထီဘိထီဘိအသိး ဒီး Somalia နီၤ ဒ်န့ၣ်အသိးစ့ၢ်ကီးန့ၣ်လီၤ. အဝဲကီၢ်နွံဘ့ၣ်လၢ အတဲဝဲဒီးအခးဝဲဒၣ်န့ၣ်ဝံၤလံ ဒီးကဲကီၢ်ဃိးဘ့ၣ်လၢ တဲဘၣ်ဖၢဒီးကခးတခး ဘၣ်သ့ၣ်ကခးတနီၤ ဘၣ်သ့ၣ်တခးခဲလၢာ်ဘၣ် ဘၣ်သ့ၣ်ကဲလၢတသ့ၣ်ညါဘၣ်နီၤ သနာ်က့လၢအတဲဝဲဒၣ်န့ၣ် အအိၣ်န့ၣ်လီၤတံၢ်လံလၢစရီပူၤန့ၣ် အိၣ်ပာ်ဝဲဒၣ်လံ လၢအ post ဝဲဒၣ်တဘျီဘျီတဘျီဘျီလၢ social media မ့ၢ်ဂ့ၤလၢတၢ်ကစီၣ်မ့ၢ်သုမ့ၢ်လဲၤကွၢ်န့ၣ် သုကနၢ်ဟူဝဲဒၣ်န့ၣ်လီၤ. Canada နီၤ ကဲ Canada န့ၣ်နီၤ အိၣ်ကဲဘူးတံၢ်လီၤ ဒီးအမဲရကၤ ဒီးဒ်သိးပတဲန့ၣ် အမဲရကၤဒီးကီၢ် Canada န့ၣ် ပုၢ်တဂၤဝဲၢ်တဂၤ တခီမ့ၢ်တခီမ့ၢ် လၢအဝဲဒၣ် Canada န့ၣ် တၢ်သဘျ့မ့ၢ်ဂ့ၤ အဝဲလၢ ပကတဲလၢပှၤ colony ဟဲအိၣ်ဝဲဒၣ်ဖဲ North America မ့ၢ်နီၤ ဆီလီၤကစၢ်သးတဂၤကီၢ်တဂၤကီၢ်ဒီးတၢ်သဘျ့န့ၣ် ပုၢ်တဂၤဝဲၢ်တဂၤထီဘိလီၤ. တလီၤဖးနီတဘျီဘၣ်နီၤ လီၤဖးဝဲဒၣ်ဖဲလၢဘျီဝဲအံၤ လီၤဖးတုၤဒၣ်လဲာ်လၢကီၢ်ခိၣ် Donald Trump န့ၣ် ဘၣ်ကဲဝဲဒၣ်51ဘ့ၣ် state မ့ၢ် နမ့ၢ်တကဲဘၣ်န့ၣ် ယကခးနၤ ဒီးဒ်သိးပတဲန့ၣ် ဘၣ်ဃးလၢ တၢ်ခိတၢ်သွဲတၢ်ဒုး trade တၢ်ဒုးသ့ၣ်မးန့ၣ် ပတတဲဒံးဘၣ်မ့ၢ်နီၤ အဝဲအံၤလၢ စရီပူၤနီၤ Canada န့ၣ် လိၤတလိၤန့ၣ် အမဲရကၤကခးနၤ အန့ၣ်တခါ ကဲနီၤ အဝဲဒၣ် Mexico န့ၣ် ပသ့ၣ်ညါလီၤနီၤ တၢ်မၤပျံၤတၢ်မၤဖုး နကမၤထွဲ နတမၤထွဲ နကနၣ် နကနၣ် နမ့ၢ်ယကလဲၤခးနၤနီၤ အိၣ်စ့ၢ်ကီးဝဲဒၣ်ဒီး Panama ဒ်သိးပတဲ Panama န့ၣ် ခီဖျိသးလၢ အဝဲဒၣ် canal ဒီး ထံကျိ ဒီးတရူးအတၢ်ဂ့ၢ်ဟဲန့ၣ်မ့ၢ်နီၤ. အဃိန့ၣ် မၤလိတလိ ယကခးစ့ၢ်ကီးဝဲဒၣ် Panama ယကသ့ဝဲဒၣ် နထံကျိတဘိန့ၣ် ဘၣ်မနုၤထံကျိ canal ထံတၢ်ကဆူးလၢ Panama တခါန့ၣ်ဟီဒ်န့ၣ် အဝဲ တၢ်စံၣ်စိၤတဲစိၤအီၤဒ်န့ၣ် ဒ်သိးပတဲန့ၣ်မ့ၢ် လၢခီၣ်ထံးခါန့ၣ် ကဲဝဲဒၣ်လၢအမဲရကၤလဲၤတ့နီၤ အဃိသတးန့ၣ် နီၢ်တ့တ့ဘျီဒ်န့ၣ် မ့ၢ်မၤကလဲၤတၢ်အၢၣ်လီၤလီၢ်ခံဆီတလဲဆီတလဲ ဟဲက့ၤတုၤလၢကီၢ်ခိၣ် Donald Trump န့ၣ် သးတၢ်နီၤ သးတ့လၢညါအုးက့က့န့ၣ် သ့ၣ်ညါဘၣ် ဆိရမး အဃိန့ၣ် မၤဘၣ်နၢ်ဘၣ်နၢ် ယကလဲၤခးနၤ Colombia ပနၢ်ဟူစ့ၢ်ကီးလီၤနီၤ Colombia တၢ်ဂ့ၢ်န့ၣ် ပိာ်ထွဲတၢ်ခံလၢ အဝဲဒၣ်ဒ်သိးလၢ Venezuela မ့ၢ်တၢ်မူၤတၢ်ဘှီး မ့ၢ် communist ထံကွၢ်အုးတၢ်သ့ၣ်တဖၣ်န့ၣ် အမဲရကၤတအဲၣ်ဒိးပာ်ဝဲဒၣ်လၢကပိာ်ကပၤနီတဘ့ၣ်ဘၣ် Cuba တမံၤဃီအဝဲန့ၣ်လီၤနီၤ ကဲ communist ထံကီၢ်လၢအိၣ်ဘူးတယၤန့ၣ် ယတစ့ဘၣ် ယကဘၣ်မၤရှဲအဂီၢ်န့ၣ် ယကဘၣ်ဃုတၢ်ဂ့ၢ်တၢ်ကျိၤ ယကဘၣ်ဃုန့ၢ်ပှၤတၢ်ကမူၤတၢ်ကမၣ်ဒ်သိးလၢယလဲၤဒုးပှၤကသ့အဂီၢ် ယကမၤဝဲအဝဲတခါန့ၣ်က့န့ၣ် Cuba နီၤ ကဲ Greenland Greenland တၢ်ဂ့ၢ်န့ၣ်က့န့ၣ် ပတဲသးလၢအပူၤကွံာ်တဘျီဘျီလံ သုမ့ၢ်လဲၤ follow ဝဲဒၣ်တၢ်ဂ့ၢ်တၢ်ကျိၤလၢ social media ဖဲလဲၣ်ခါဖဲလဲၣ်ခါန့ၣ်န့ၣ် သုကထံၣ်လီၤ Greenland န့ၣ်က့န့ၣ် လီၢ်ကီဒီးပှၤတၢ်ထူးတၢ်တီၤန့ၣ် ဟ့ၣ်ဝဲဒၣ် reason လၢမ့ၢ် international security အမနုၤနၤ အပၣ်ဒီးအပၣ်ကယၢၤ ဘၣ်ဆၣ်သနာ်က့ပှၤကီၢ်ဝဲနီၤ နဘၣ်သးလဲၤဟံးတၢ်ဘံၣ်တၢ်ဘၢဒီး နသုးဒီးအိၣ်ပာ်လံ နတၢ်လီၢ်တၢ်ကျဲဒီးအိၣ်ပာ်လံနီၤ လီၢ်ကီတၢ်ဘံၣ်တၢ်ဘၢဆံးဒၣ်လဲာ်ဒီး လဲၤဆီလီၤသ့ၣ် ပှၤဟ့ၣ်နၤတၢ်ခွဲးတၢ်ယာ် နလဲၤဆီလီၤနသုးပှဲၤကလးပှဲၤကလီၢ်လဲၤဆီလီၤ လိၣ်လၢနလဲၤဆီလီၤကကဲအီၤ သနာ်က့တမၤကဲဘၣ် လီၢ်ကီလၢအဲၣ်ဒိးပၢဝဲဒၣ်ဒီးကခူၣ်ဝဲဒၣ်တၢ်ထူးတၢ်တီၤအုးကန့ၣ်မ့ၢ်န့ၣ် အဝဲလံတကံ အဝဲလၢ Greenland နီၤ ဒီးလၢအဝဲတခါန့ၣ်န့ၣ် North Korea ကဲ North Korea ဟီဒ်န့ၣ် မ့မ့ၢ်လၢ North Korea ဟီဒ်န့ၣ် တမ့ၢ်တၢ်လၢအဝဲပၢဒၣ် 2.0 ခဲခဲဘၣ် လၢအဝဲထီၣ်ပၢဒၣ်တတၢတထၢနာ်က့န့ၣ် အဝဲမၤပျံၤမၤဖုးစ့ၢ်ကီးဝဲဒၣ် North Korea ဘၣ်ဃးလၢ nuclear တၢ်ဖံးတၢ်မၤတၢ်တ့ထီၣ်ဝဲဒၣ်မလီၤတၢ်ဖံးတၢ်မၤ North Korea မးတခဲဘၣ်နီၤ လၢလီၢ်ခံတၢ်န့ၣ် အဝဲသ့ၣ်နိစဲးလိာ်သးမၤ မနုၤမၤမတၤတဲလိာ်သး ဆိတၢ်မူၤတၢ်နီၢ်ကကဲထီၣ် အတကဲထီၣ်ဘၣ်ဖဲလီၢ်လီၢ်လီၤ ဟဲထီၣ်ဒီးခံထၢထၢဒီး ပတနၢ်ဟူလၢမၤပျံၤမၤဖုးဘၣ်နီၢ်ထံၣ်ဒံးဘၣ် သနာ်က့ကီၢ်ကးဝဲဒၣ်လၢကတိၤကီၢ်လိာ်သးခဲကအုလၢ အဝဲ တၢ်အိၣ်ဖှိၣ်မ့ၢ်နီၤ တၢ်အိၣ်ဖှိၣ် OPEC ခဲကအုန့ၣ် ကတိၤကီၢ်လိာ်သးသ့သ့ဝဲဒၣ်န့ၣ်လီၤ တဲဝဲဒၣ်ကဲန့ၣ်မ့ၢ်မ့ၢ်နီၤ တိၤကီၢ်တိၤကီၢ်သ့ၣ်ညါဘၣ် န့ၣ်တခါဒီးအဝဲ Oman နီၤ ကဲ Oman န့ၣ် ခဲခဲအံၤသမူသကိးသ့ၣ် Oman န့ၣ် ခဲခဲစးထီၣ်သးအဖၢလီၤ ခဲခဲန့ၣ် အါထီၣ်ဝဲဒၣ်လၢ Oman တဘ့ၣ်န့ၣ်လီၤ. ဘၣ်မနုၤအဃိလဲၣ် Oman တၢ်ဂ့ၢ်န့ၣ် ဒ်သိးလၢသုမ့ၢ်ကနၣ်ထံထံလၢပတဲသးထီဘိန့ၣ် ခဲခဲန့ၣ် Oman န့ၣ် အဝဲကဲဝဲဒၣ် ကီၢ်တဘ့ၣ် Oman န့ၣ် သုသ့ၣ်ညါမ့ၢ်ဧါ အကွၢ်လီၤမဲာ်ဒီး Iran အကီၢ်ဒီးအိၣ်ဝဲဒၣ်ဖဲထံဒ့စ့ Hormuz Strait ဖဲန့ၣ် အဝဲလၢ မုၢ်နုာ်တခီပၤန့ၣ် အိၣ်ဝဲဒၣ်ဒီး Qatar UAE နီၤ လၢခီပၤန့ၣ်ကဲဝဲဒၣ် Yemen နီၤ နမ့ၢ်က့ၤကွၢ်ဝဲဒၣ်လၢဟီၣ်ခိၣ်ဂီၤပူၤန့ၣ် လၢအဝဲ ကလံၤထံးတခီပၤန့ၣ် အိၣ်ဝဲဒၣ် Yemen နီၤ ဒီးပီၣ်လဲၣ် Hormuz Strait နီၤ ပီၣ်လဲၣ် Arabia ဖဲဖဲန့ၣ် ယတန့ၢ်ဟဲကၠီၤဘၣ်ဟီၣ်ခိၣ်ဂီၤဘၣ် သနာ်က့ယတဲယသုဒွးဘၣ်လီၤမ့ၢ်နီၤ ဘၣ်မနုၤဃိလဲၣ် အါတက့ၢ်ပဒုးန့ၢ်အသးဟီၣ်ခိၣ်ဂီၤလၢအပူၤကွံာ်လံ ခီဖျိသးလၢ Oman န့ၣ် ခဲအံၤသမူသကိးသ့ၣ် အဝဲ တၢ်လၢ Oman န့ၣ် ခဲခဲန့ၣ် အဝဲ policy ဒီး Iran နီၤ Iran န့ၣ် ပှၤတနၢ်ဃုာ်နီတဂၤခဲအံၤနီၤ ပမ့ၢ်တဲလၢတရူးဒီး Russia န့ၣ် ပတဲတမံၤဝဲ ပတဲတမံၤဒံး လၢလီၤဆီဒၣ်တၢ်လၢအဝဲ Arab ထံကီၢ်ကဒဲကဒဲဒၣ်ဝဲန့ၣ် ပှၤတနၢ်ဃုာ်နီတဂၤ Iran နီၤ ပှၤကနၢ်ဃုာ်အခဲန့ၣ် အိၣ် Oman Oman နာ်က့န့ၣ် မ့ၢ်တဲခူသူၣ်လိာ်သးဒီး Iran လၢတၢ်လီၢ်ခံကလဲၣ်ကလဲၣ် ပတသ့ၣ်ညါဘၣ် သနာ်က့န့ၣ် ဖျါသးလၢအတၢ်ဘၣ်နၢ် တၢ်ဘၣ်နၢ်အဃိန့ၣ် ဒီးအၢၣ်လီၤဝဲသးခံဂၤန့ၣ်ဒီး policy ဘၣ်ဃးလၢတၢ်ကက့ၤအိးထီၣ်ဝဲဒၣ်ထံဒ့စ့ဒ်သိးလၢပူၤကွံာ်တသ့လၢၤဘၣ် အိးထီၣ်န့ၣ် မ့ၢ်ကထၢကျိၣ်ကထၢက့အမနုၤမတၤလီၤ ကနၢၤန့ၢ်လိာ်သးတၢ်ဘၣ်ဘျုးဖှိၣ်ကီၢ်ခံဘ့ၣ်န့ၣ် Oman ဒီး Iran မ့ၢ်နီၤ ဒီးအမဲရကၤကွၢ်ဝဲဒၣ်ဃဲၤဃဲၤဃဲၤ ကွၢ်ဘျးဘျးဘျး ဃဲၤဃဲၤဃဲၤလံ ဘၣ်မနုၤဃိလဲၣ် ကီၢ်ခိၣ် Donald Trump တဲဝဲဒၣ် တၢ်လၢ Hormuz Strait န့ၣ် ကဲဝဲဒၣ် international seaway မ့ၢ်နီၤ ကဲဝဲဒၣ် free seaway နီၤ ပှၤကိးဂၤဒဲး လဲၤက့ၤသဘျ့သ့လီၤ တမ့ၢ်လၢနကဘၣ်လဲၤထၢကျိၣ်ထၢက့ဒီး အတမ့ၢ်ဝဲဒၣ် canal ထံကျိလၢနလဲၤခိၣ်နၢ် နကဘၣ်ထၢက့တမ့ၢ်ဘၣ် အဃိသတးန့ၣ် ခဲခဲန့ၣ် အဝဲဒုးလိာ်သးဒီး Iran အဃိန့ၣ် ခဲခဲအါထီၣ်ဒီး Oman တဘ့ၣ် နမ့ၢ်မၤဒ်သိးလၢ Iran မၤဝဲ နပိာ် Iran ခံ နဖီၣ်လိာ်စုဒီး ယက blow နၤ ယက blow လီၤနၤလၢ ဒ်သိးယ blow ဝဲဒၣ် Iran န့ၣ်လီၤ မ့ၢ် Oman ပျံၤပျံၤသ့ၣ်ညါဘၣ်နီၤ Oman ခဲန့ၣ်က့တဲဝဲဒၣ်လၢအသးတဂ့ၤတၢ်အါဘၣ်နီၤ ထံၣ်ဘၣ်ဝဲဒၣ်လၢကီၢ်ခိၣ် Donald Trump မၤပျံၤအီၤကဲန့ၣ် ဆိကမိၣ်လၢအကပျံၤတၢ်ကဟဲက့ၤ တမ့ၢ်ဘၣ် တဲဝဲသးကမၤကဒီးကၢ်န့ၣ်ဒီးအလီၢ်ဒီးနီၤ ဝဲဂုာ်ကျဲးစၢးဃုကျဲဃုပူၤကဖီၣ်လိာ်စုဒီး Iran န့ၣ် လၢအကျိၤအကျဲဒၣ်ဝဲမ့ၢ်နီၤ ဒီးကီၢ်ခိၣ် Donald Trump မၤပျံၤမၤဖုးအီၤလၢ နဖီၣ်လိာ်စု နအီၣ်လီၤတၢ်ကူး နကသုထၢကျိၣ်ထၢက့သုမၤထံဒ့စ့ ခါန့ၣ်သုတအိးထီၣ်လၢၤနီတဘျီဘျီဘၣ်န့ၣ် နၤနပၣ်ဃုာ်ဂီၢ်ဃုာ်ခဲန့ၣ် ယက blow နၤစ့ၢ်ကီးန့ၣ်လီၤ. အဃိသတးန့ၣ် တမူတကိးသ့ၣ် လိၤတလိၤလၢ Oman နာ်က့န့ၣ်နီၤ တၢ်ကခးအီၤသ့သ့ ဘၣ်မနုၤဃိလဲၣ် တၢ်ကီၢ်ခိၣ် Donald Trump တဲအီၤလၢနတဘၣ်မၤတဂ့ၤ မၤက့န့ၣ်တဂ့ၤ Iran မၤတၢ်က့န့ၣ် တဘၣ်တၢ်သိၣ်တၢ်သီဘၣ် တဖိးသဲစးဘၣ် ထၢကျိၣ်ထၢက့မနုၤအိးထီၣ်က့ၤ ဒီးလၢခံဂၤတဲတအိၣ်ဘၣ် အိၣ်ဂ့ၤဒ်သိးလၢညါတသ့ဘၣ် အဃိသတးန့ၣ်ဒီး ဘၣ်သ့ၣ်သ့ၣ်လၢကခးတခးန့ၣ် ကီၢ်ခိၣ် Donald Trump ဒ်န့ၣ် အိၣ်စ့ၢ်ကီးဝဲဒၣ်လၢအစရီပူၤလံန့ၣ်လီၤ. ဘၣ်အိၣ်ခိးကွၢ်ဒီးဝဲဒၣ်တထံၣ်ဒီးဘၣ်ဃးလၢကီၢ် Oman န့ၣ် မ့ၢ်တၢ်ကခးဒီးဆံးလဲၣ်မ့ၢ်နီၤ. ဒ်သိးပတဲန့ၣ် တၢ်လၢအဝဲ ပှၤတဲပှၤ ပှၤမၤဝဲဒၣ် peace န့ၣ် တမူတကိးသ့ၣ်, ထံရူၢ်ကီၢ်သဲး ပမ့ၢ်တဲလၢ ထံရူၢ်ကီၢ်သဲးလၢ diplomacy န့ၣ် လၢစီၢ်နီၤခိၣ်, အဝဲန့ၣ် peace to peace နီၤ, peace through peace, ဒီးမ့ၢ်တဲလၢအဝဲ war to peace, war through peace ဃီဒ်န့ၣ် တၢ်ဒုးဆူတၢ်မုာ်တၢ်ခုၣ်, တၢ်မုာ်တၢ်ခုၣ်ဆူတၢ်မုာ်တၢ်ခုၣ်နီၤ, ဒီးအဝဲတၢ်ဒုးတၢ်ယၤဆူတၢ်မုာ်တၢ်ခုၣ် အိၣ်ဒၣ်ကျဲခံဘိ, မ့မ့ၢ်တဲလၢ peace to peace န့ၣ် တဒုးဘၣ်တခးဘၣ်, ဃုကျဲလၢစီၢ်နီၤခိၣ်တမံၤဧိၤလီၤ လၢကမၤကဲထီၣ်ဝဲဒၣ်တၢ်မုာ်တၢ်ခုၣ် လၢထံကီၢ်ခံဘ့ၣ်တၢ်ဘၣ်ဂံာ်ဂူာ်ဘၣ်စၢၤ, ဒီးပမ့ၢ်တဲလၢ war through peace, war to peace ဃီဒ်န့ၣ် ဒုးဝံၤမး မၤက့ၤတၢ်မုာ်တၢ်ခုၣ်လၢခံ, ထံဆီမၤပျံၤယါလီၤဝံၤမး မၤက့ၤတၢ်မုာ်တၢ်ခုၣ်လီၢ်ခံ, ဝံၤမးဟဲစိာ်က့ၤတၢ်မုာ်တၢ်ခုၣ်လၢလီၢ်ခံ, ကန့ၣ်မျိုးန့ၣ်, ဒီးဖဲပကတဲလိာ်သးဘၣ်ဃးလၢ MedMen မ့ၢ်နီၤ, တၢ်လၢ MedMen theory န့ၣ် ယကတဲလိာ်သးတစဲးဖိနီၤ, ယကဒုးနဲၣ်ဝဲဒၣ်သုဟီၣ်ခိၣ်ဂီၤတဘ့ၣ်အံၤ, ဟီၣ်ခိၣ်ဂီၤတမ့ၢ်ဘၣ်, တၢ်ဂီၤတဘ့ၣ်လၢယမၤဝဲဒၣ် graphic တခါအံၤမ့ၢ်နီၤ, သုကွၢ်ဝဲဒၣ်စဲး ယကမၤလိထီၣ်လဲထီၣ်စဲးဖိနီၤ, တၢ်လၢ အဝဲ MedMen theory န့ၣ် လၢကီၢ်ခိၣ်အမဲရကၤခဲလၢာ်န့ၣ် တၢ်သူအီၤလၢညါအပူၤကွံာ် 1900, sorry, 1969 လၢအကဲဝဲဒၣ် Nasser အစိၤန့ၣ်မ့ၢ်နီၤ, ဖဲန့ၣ်ခါန့ၣ် ဘၣ်ဝဲဒၣ်လၢ North Vietnam တၢ်ဒုး, ဒီး ဘၣ်မနုၤဃိလၢအဝဲသ့ၣ်ဘၣ်သူဝဲဒၣ် according to the MedMen theory န့ၣ် ပကတဲဘၣ်လၢအတၢ်ဘၣ်ပျံၤဘၣ်ဖုး ဒီးအတၢ်ဘၣ်ဘျုးဘၣ်ဖှိၣ်နီၤ, ဒီးတၢ်လၢ MedMen န့ၣ် တၢ်လၢ MedMen theory န့ၣ် ခိၣ်နၢ်လၢအမ့ၢ်သူဝဲဒၣ် MedMen theory န့ၣ် အဝဲသ့ၣ်နာ်ဝဲဒၣ်လၢ ကျဲဒ်အံၤအဃိန့ၣ် ကဟဲစိာ်န့ၢ်အဝဲသ့ၣ်တၢ်မၤနၢၤ ခိၣ်နၢ်လၢအတသူဝဲဒၣ် MedMen theory ဘၣ်န့ၣ် လဲၤဝဲဒၣ်ဒ်သိးလၢ diplomacy တခါဧိၤလီၤ. တဲတခါလီၤနီၤ သူဝဲဒၣ် အထံရူၢ်ကီၢ်သဲးအ skill သ့ၣ်တဖၣ်န့ၣ်လၢ တၢ်မုာ်တၢ်ခုၣ်ဆူတၢ်မုာ်တၢ်ခုၣ်, တၢ်မုာ်တၢ်ခုၣ်လၢဟဲစိာ်န့ၢ်ဝဲဒၣ်တၢ်မုာ်တၢ်ခုၣ်, မ့မ့ၢ်လၢ MedMen theory န့ၣ် တၢ်မုာ်တၢ်ခုၣ်ဆူတၢ်မုာ်တၢ်ခုၣ်တမ့ၢ်ဘၣ်, ဒုးဒ်သိးလၢကဟဲစိာ်ဝဲဒၣ်တၢ်မုာ်တၢ်ခုၣ်, မၤပျံၤမၤဖုးဒ်သိးလၢကန့ၢ်ဒုးဘၣ်ဒီးကဟဲစိာ်ဝဲတၢ်မုာ်တၢ်ခုၣ်နီၤ. ဖဲအံၤန့ၣ် တၢ်လၢ MedMen theory န့ၣ် အကဲဝဲဒၣ်ဒ်သိးလၢကီၢ်ခိၣ် Donald Trump ခဲခဲန့ၣ် အဝဲသူဝဲဒၣ် MedMen theory, ဒီးတၢ်လၢ MedMen theory န့ၣ် မ့ၢ်တၢ်မနုၤလဲၣ်. အဝဲကဲဝဲဒၣ် technique တၢ်ရဲၣ်တၢ်ကျဲၤတခါလၢ ခိၣ်နၢ်လၢ ပကိးဝဲဒၣ်လၢ MedMen န့ၣ် မၤပျံၤမၤဖုးဆိ, ကဲ ဒ်သိးလၢကခးဘၣ်အဂီၢ်န့ၣ် ဘၣ်ဃုဆိတၢ်ကမၣ်, ဘၣ်မၤပျံၤမၤဖုးဆိ, ဒီးအဝဲသ့ၣ်နာ်ဝဲဒၣ်လၢ နမၤပျံၤမၤဖုးဒၣ်န pressure တၢ်နဆီၣ်သနံးတၢ်န့ၣ် ကဟဲစိာ်န့ၢ်အဝဲသ့ၣ်တၢ်မၤနၢၤ, ဒီးဒ်သိးပတဲန့ၣ် မၤပျံၤမၤဖုးက့ၤ, ခီပညီန့ၣ် တဲတၢ်မုာ်တၢ်ခုၣ်က့ၤ, မၤပျံၤမၤဖုးဒ်သိးလၢပှၤကပျံၤဘၣ်ဒီး အဝဲသ့ၣ်ကန့ၢ်ဘၣ်ဝဲဒၣ် တၢ်မုာ်တၢ်ခုၣ်လၢအလီၢ်ကီဝဲဒၣ်န့ၣ် free free ခီဖျိသးလၢ တလိၣ်ခးဒံးဘၣ်, တဲပျံၤဆိ ယကဘိနၤ ယကလဲၤဆီလီၤဖဲန့ၣ် ယကမၤ, အကဲဝဲဒၣ်ဒ်သိးလၢ mental psychology အတၢ်မၤပျံၤမၤဖုးတခါစ့ၢ်ကီးမ့ၢ်နီၤ. ဒီးဖဲဖဲအံၤလၢပတဲဝဲဒၣ် MedMen theory န့ၣ် ဒ်သိးလၢဖုထြၢၣ်သူဝဲဒၣ်ခဲကဲလီၤနီၤ. ယကနၢၤ ယကရှုံး သ့ၣ်ညါဘၣ်လၢ social media ပူၤလၢ post ပူၤန့ၣ် နၢၤမးမးလီၤနီၤ. တၢ်လီၢ်ခံန့ၣ် မ့ၢ်မနုၤကဲသးမုၢ်ကဲသးန့ၣ် ယၢ်ဃီယၢ်ဃီ 24 နၣ်ရံၣ်နၢၤကဒီးလံ, ယၢ်ဃီယၢ်ဃီ 24 နၣ်ရံၣ်က့ၤဒုးကဒီးလံ, ဒီးမၤပျံၤကဒီးလံ, မၤပျံၤမၤပျံၤလၢမၤအါထီၣ်တၢ်ဆၢကတီၢ်ဒီးလံ, လၢအဝဲအံၤလၢ MedMen နီၤ ဒ်သိးပတဲ MedMen theory တၢ်သူဝဲဒၣ် တၢ်လၢနဆိကမိၣ်ဆိအီၤတဘၣ်ဘၣ်, တၢ်လၢပှၤခးကဲဆိတဘၣ်ဘၣ်နီၤ. ကဲမ့မ့ၢ်ဒ်သိးလၢခိၣ်နၢ်တနီၤနီၤ အတၢ်ရဲၣ်တၢ်ကျဲၤန့ၣ် ပှၤဝဲဒၣ်ကလဲၤဝဲဒၣ်ကဲအံၤလီၤ, ကတဲလီၤကမၤဝဲတဆီတဆီကၠီနီၤ, အဃိန့ၣ် တၢ်ခး တၢ်တယၢၢ်ဆိဝဲဒၣ်ဘၣ်မ့ၢ်နီၤ. မ့မ့ၢ်လၢ MedMen theory အတၢ်ရဲၣ်တၢ်ကျဲၤန့ၣ် ပှၤတယၢၢ်ဆိဝဲတဘၣ်ဘၣ်, ပှၤတယၢၢ်ဆိတဘၣ်ဘၣ်နီၤ. အဃိန့ၣ် အဝဲသ့ၣ်န့ၣ် ဟဲလၢမၤပျံၤ တဘျီတခီၣ်န့ၣ် အမၤပျံၤနာ်က့န့ၣ် အတမၤဘၣ်အိၣ်, တဘျီတခီၣ်န့ၣ် အမၤပျံၤဒီးအမၤဝဲဒၣ်အိၣ်က့ၤ, အကန့ၣ်အဃိလၢပထံၣ်ဘၣ်ခဲန့ၣ် မ့ၢ်နနာ်အီၣ်ဝဲဒၣ်သ့ထဲလဲၣ်. ဟီၣ်ခိၣ် Donald Trump န့ၣ် တဲဝဲဒၣ်လၢ ပာ်ဃာ်ဝဲဒၣ် ကီၢ်ဃိးဘ့ၣ်ခဲခဲအံၤလၢ မၤပျံၤမၤဖုးဝဲဒၣ် ကဒုးသ့တဒုးသ့ ကမၤန့ၢ်ဆူၣ်ဝဲတမၤန့ၢ်ဆူၣ်ဝဲ ဒ်သိးပတဲန့ၣ်မ့ၢ်နီၤ. ဒီးပမ့ၢ်က့ၤကွၢ်ဝဲန့ၣ် ကီၢ်လၢပတဲအသးဃိးဘ့ၣ်မုၢ်ကအုန့ၣ် အိၣ်မဲန့ၣ် အိၣ်ဝဲဒၣ်လၢမျးကယၤအါသ့သ့, ဘၣ်မနုၤအဝဲဘၣ်ထွဲဝဲဒၣ်ဒီးတၢ်ဒုးခဲခဲအံၤ, ဒီး North Korea ဒုး not really, North Korea န့ၣ် အိၣ်ဒၣ်လၢတၢ်တဲလီၤယဆိကမိၣ်, မ့မ့ၢ်တကယၤမျး ယကဟ့ၣ်လီၤဖဲတဆံမျးကယၤလီၤ, ကကဲထီၣ်သး Greenland, Greenland န့ၣ် ပာ်နီၣ်ဖဲ ယဲၢ်ဆံယဲၢ်ဆံနီၤ, လၢယၤတဂၤ ယ follow ဝဲဒၣ်တၢ်ကစီၣ်ဒီး ယကနၣ်ထွဲဝဲဒၣ်ခံအဖီခိၣ်န့ၣ်မ့ၢ်နီၤ, မ့ၢ် Greenland န့ၣ် ကခးတခါန့ၣ် ယပာ်ဖဲယဲၢ်ဆံယဲၢ်ဆံ, ဘၣ်မနုၤလဲၣ် တၢ်လၢ MedMen theory န့ၣ် နခးမၤဆိတဘၣ်ဘၣ် ဒ်သိးပတဲန့ၣ်, သနာ်က့န့ၣ် ပမ့ၢ်က့ၤကွၢ်လၢတၢ်အိၣ်သးဒီးအ background ဖီခိၣ်လၢထံကီၢ်သ့ၣ်တဖၣ်ဖီခိၣ်န့ၣ်ဒီး ထံကီၢ်တဘ့ၣ်သ့ၣ်တဖၣ်အတၢ်ရ့လိာ်မုာ်လိာ်ဒီးအမဲရကၤမ့ၢ်ဂ့ၤ, အတၢ်ဘၣ်ထွဲဒီးအမဲရကၤမ့ၢ်ဂ့ၤ, ဒီး တၢ်သဘံၣ်သဘုၣ်ဘၣ်ဂုာ်အိၣ်ဒီးအမဲရကၤမ့ၢ်ဂ့ၤ ဒီးအဝဲသ့ၣ်သုးဂံၢ်ဘါမ့ၢ်ဂ့ၤ တၢ်ဒီသဒၢမ့ၢ်ဂ့ၤ စံးဘှါယ့မ့ၢ်ဂ့ၤ နၤထဲလဲၣ်န့ၣ် မ့ၢ်က့ၤကွၢ်အဖီခိၣ်မ့ၢ်နီၤ Cuba ဒု ဒ်သိးပတဲန့ၣ်ခဲက့န့ၣ် ဖးနး ဒီး Colombia နာ်က့န့ၣ် ကဲထီၣ်သးသ့စ့ၢ်ကီး ဘၣ်မနုၤတၢ်လၢ Mad Theory န့ၣ် အဝဲမ့ၢ်အဲၣ်ဒိးလဲၤခးပှၤကညီ မ့ၢ်အဲၣ်ဒိးလဲၤဒုးပှၤကညီ မ့ၢ်အဲၣ်ဒိးမၤပှၤကညီ pressure တခါခါန့ၣ် အဝဲကမၤဘၣ်ဝဲအဂီၢ်န့ၣ် အဘၣ်ဃုဆိဝဲဒၣ်ကျဲ ဒ်သိးလၢတၢ်ဂ့ၢ်တမံၤမံၤ ဒ်သိးလၢကမၤဘၣ်ဝဲဒၣ်မ့ၢ်နီၤ ဒ်သိးအဘူးကတၢၢ် မ့ၢ်ယၤဒ်သိးလၢ Maduro န့ၣ် တၢ်မူၤတၢ်ဘှီးအဃိ ဒီးလၢ အဝဲ Iran ဟီဒ်န့ၣ် nuclear အဃိ မျိာ်ကတ့ထီၣ်ဝဲဒၣ် မျိာ်ကတ့ထီၣ် nuclear အဃိ န့ၣ် လဲၤဒုးဝဲဒၣ် တဘျီတခီၣ်န့ၣ် လဲၤဒုးဝဲဒၣ်က့န့ၣ်ဒီး လၢ တၢ်အုၣ်ကီၤသးဒီးတအိၣ်က့ဘၣ် ဒ်သိးပတဲဘၣ်ကဲ မ့မ့ၢ်ဒ်န့ၣ်သၢပျၢၤဒီး show the evidence မ့ၢ်ဧါ ချံကဘီလၢလဲၤခးတီတၢ်မူၤတၢ်ဘှီးတအိၣ်စ့ၢ်ကီးဘၣ် သနာ်က့လၢတၢ်ကစီၣ်အပူၤန့ၣ် တဲဝဲဒၣ် အဝဲအံၤမၤတၢ်မူၤတၢ်ဘှီး မၤကၤပှၤခိၣ်ဝဲ ဒီးပနၢ်ဟူယဲန့ၣ် ပတဲယဲန့ၣ်လီၤနီၤ ဒီးဒ်သိးဒီး Iran န့ၣ် ကတ့ထီၣ် nuclear လီၤ ဘၣ်တဘၣ်န့ၣ် လိၤလိၤသးမ့ၢ်တလဲၤခးဘၣ်နာ်က့န့ၣ် တ့ဝဲဝံၤလံအသုးနီၤ တဲဝဲယဲန့ၣ်လီၤ ဒီးဒ်သိးပတဲန့ၣ် တၢ်အဖျိအဖျၢၣ်ဒီးတအိၣ်နီတမံၤက့ဘၣ် ဒ်န့ၣ်မ့ၢ်မ့ၢ်နီၤ လၢတၢ်အိၣ်သးနီၤ ဒီး Mexico နီၤ Mexico နာ်က့န့ၣ် ကခးလိၤလိၤတခါလိၤလိၤ ဒ်သိးပတဲနာ်က့န့ၣ် အိၣ်ဝဲဒၣ်လၢတၢ်မၤပျုၤမၤဖုးတၢ်ဆီၣ်သနံးစ့ၢ်ကီးဒီးအဘူးကတၢၢ် Canada စ့ၢ်ကီးန့ၣ်လီၤ. အဝဲလၢပတဲမးသးလၢ Mad Theory န့ၣ် တၢ်လၢခိၣ်နၢ်လၢအဖံးတၢ်မၤတၢ်ရဲၣ်ကျဲၤတၢ်လၢပှၤတယၢၢ်ဆိအီၤ ပှၤခးမါဆိဝဲဒၣ်တဘၣ်ဘၣ် ဒီးအဝဲမ့ၢ်သးကမၤတၢ်တမံၤမံၤကဟဲစိာ်ဝဲဒၣ် peace နာ်က့န့ၣ် အဝဲကလဲၤဆိဝဲဒၣ်လၢကျဲလၢအကၢ ဒီးအဝဲကဃုဝဲဒၣ်ကျဲတခါခါလၢကမၤဘၣ်ဝဲဒၣ်တၢ်ဒုး ဝံၤမးဒီးအဝဲမၤပျံၤမၤဖုးပှၤညီဒ်သိးလၢကဟဲစိာ်ဝဲဒၣ်တၢ်မုာ်တၢ်ခုၣ်န့ၣ်လီၤ. အဃိသတးန့ၣ် တၢ်လၢတၢ်ဒုးအိၣ်ဒၣ်တၢ်မုာ်တၢ်ခုၣ်န့ၣ် ကျဲအိၣ်ဝဲဒၣ်ခံဘိ လၢ depend လၢခိၣ်နၢ်ဖဲလဲၣ်ဂၤလၢက choose ဝဲဒၣ်လၢ ကဃုထၢဝဲဒၣ်လၢယကလဲၤဝဲဒၣ်လၢ peace through peace မ့ၢ် war through peace လဲၣ်. အဝဲတခါအံၤဒ်န့ၣ် အိၣ်ဝဲဒၣ်လၢပဒိၣ်ပပှၢ်ခိၣ်နၢ်တဂၤလၢထီၣ်ပၢတၢ်တစိၤတစိၤ အကစၢ်ဃုထၢ အကစၢ်စက့ အကစၢ်ကမၤတၢ်ဝဲလီၤမ့ၢ်နီၤ. သနာ်က့န့ၣ် မ့မ့ၢ်လၢ Trump န့ၣ် အဝဲသူဝဲဒၣ် Mad Theory တခါအံၤလၢ 2.0 နံၣ်အပၢတၢ်စိၤဝဲအံၤန့ၣ်လီၤ. ကဲ တၢ်သံကွၢ်အိၣ်ထီၣ်လၢဒီးတၢ်ဒုးတအိၣ်ဝံၤလၢနီတဘျီ မ့ၢ်ယၤဒီးတယံာ်ဘၣ်ဒီးခဲခဲအံၤဒီး midterm နီၤ အဝဲဒၣ်အမဲရကၤန့ၣ် ခီပတဲ midterm တၢ်ဃုထၢကဘၣ်ဒီးလီၤဒီး နမၤဆံးန့ၣ် ဟဲဘၣ်ကဂ့ၤလၢနဂီၢ်ဒိၣ်ဒိၣ် ကီၢ်ခိၣ် Donald Trump ယတခဲဘၣ်ဒ် ယတခဲတၢ်ဃုမုၢ်တၢ်ဃုထၢနီတမံၤလၢၤဘၣ် တဲဝဲဒၣ်ကဲန့ၣ် သနာ်က့ပှၤတနီၤတဲဝဲဒၣ်လၢကီၢ်ခိၣ် Donald Trump ဒုးတခဲဘၣ်ဒုးသးတနးဘၣ် ခဲကဲသ့ၣ်ညါဘၣ်မနုၤလဲၣ် ခဲကဲသးကဘၣ်မၤဝဲဒၣ်သးတၢ်ဒုးန့ၣ်လီၤ. အဝဲလီၤကီဝဲဒၣ်လၢ deal လၢလီၤကီဝဲဒၣ်သ့ၣ်တဖၣ်န့ၣ် တန့ၢ်ဘၣ်ဝဲဒၣ်ဘၣ်အဃိန့ၣ်ဒီး ကဘၣ်မၤဝဲဒၣ်တုၤလၢအဝံၤဒီး တဲဝဲဒၣ်တယံာ်တမီၢ်ဘၣ်န့ၣ် done the job သးတၢ်မၤကဝံၤဝဲဒၣ်လၢ Iran စ့ၢ်ကီးန့ၣ်လီၤ. အဝဲန့ၣ်တခါလၢပတဲဘၣ်လိာ်သးနီၤ သမူသကိးနီၤ တၢ်ဘျုးကိးဂၤဒဲးလၢသုဒိကနၣ်ဝဲဒၣ်တၢ်ကစီၣ်တဘိအံၤန့ၣ်လီၤ.